ကဲ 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 ဂီၤနံၤနၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ. တနၤညါအံၤ တနံၤညါအံၤ န့ၢ်ကလီဟ့ၣ်ကလီဟဲလီၤဒီးလံနီၤ. ဘၣ်မနုၤအဃိလဲၣ်, တဟါညါအံၤ ခီဖျိလၢပန့ၢ်ဘၣ်ဒီးတၢ်ဆၢကတီၢ်တၢ်ခွဲးတၢ်ယာ်လၢအသီတဘျီကဒီးအခိၣ်ဃိဒီး ပအဲၣ်ဒိးနီၤလီၤခီလိာ်သးဘၣ်ဃးဒီးတၢ်တဲလၢခံလၢပျၢၤသ့ၣ်တဖၣ် တသီတယုၢ်ဒီးန့ၣ်လီၤ. အဲၣ်ဒိးတဲပၠးဝဲဒၣ်န့ၣ် ကဲသိး မုၢ်ဂၢ်ဖါတံၢ် ဒီး မိၢ်ပၢ်ဖံဖု အဝဲသ့ၣ်အတၢ်အိၣ်မူတၢ်လဲၤခီဖျိသ့ၣ်တဖၣ်လီၤ. ယအဲၣ်ဒိးတဲဃီန့ၣ် တၢ်ဂ့ၢ်အဝဲအံၤန့ၣ် တမ့ၢ်လၢတၢ်ဂ့ၢ်လီၤတိၢ်လီၤဆီဘၣ်. ဒ်ယတဲတ့ၢ်အသိးလီၤ. ပှၤလၢညါဒုး လုၢ်အီၣ်တၢ်သးသမူလၢ တၢ်ဖဲးသံၣ်ဖဲးဃုာ်, တၢ်ဃုအီၣ်ခးအီၤ, တၢ်ဆဲးအီၣ်ခးအီၤ, တနီၤနီၤဃီဒီး လုၢ်အီၣ်သးသမူလၢ တၢ်မၤဆါကသံၣ်ကသီသ့ၣ်အိၣ်က့ၤလီၤနီၤ. တဟါညါအံၤဃီန့ၣ် တနၤညါဃီန့ၣ် ယအဲၣ်ဒိးတဲဒုးနၢ်ဟူကဒီးလိာ်သး ပုၢ်ဖိဝဲၢ်ဖိ တၢ်ဂ့ၢ်တၢ်ကျိၤဃီန့ၣ် ကဲသိးတၢ်တဲလၢပျၢၤ ကဲသိး ပလဲၤဟးအိၣ်သကိးဘၣ် မုၢ်ဂၢ်ဖါတံၢ်သ့ၣ်တဖၣ်တဲပၠးက့ၤအဝဲသ့ၣ်ဂ့ၢ်ကျိၤနီၤ. ပှၤဟဲဖဲဖဲအံၤဒုး ပှၤလၢအမိၢ်အပၢ် လၢအဒူအသဝီသ့ၣ် လၢအဝဲသ့ၣ်လဲၤခီဖျိဘၣ် တၢ်အိၣ်မူလၢတၢ်ဃုအီၣ်ခးအီၤဒုး အိၣ်ဒီးဒူၣ်ညါနီၤ. ဘၣ်ဆၣ်သနာ်က့ဃီဒုး ယအဲၣ်ဒိးတဲတဟါညါအံၤဒုး မ့ၢ်ဝဲဒၣ် အဝဲ တၢ်ဃုအီၣ်ဃးအီၤ, တၢ်ဃုအီၣ်ဃးအီၤ အဝဲ တၢ်တဲဝဲဒၣ်လၢပျၢၤန့ၣ်နီၤ. အဝဲကဲသိးဖါတံၢ်တဂၤဝဲတဲပၠး အပူၤကွံာ်ဒုးဖးယံာ်လံ ကဲသိးလၢပျၢၤလီၤ တဲအပူၤကွံာ်ဒုးမီၢ်လံဘၣ်တဲဝဲဒၣ် လၢပဖံပဖုကၠိန့ၣ်တဲဝဲ ဘၣ်မနုၤအဃိလဲၣ် ယတအဲၣ်ဒိးယၢၤထီၣ်ဝဲဒၣ် ပှၤဒူပှၤသဝီ ယတအဲၣ်ဒိးထီၣ်ယၢၤထီၣ်ပှၤမံၤပှၤသၣ်ဘၣ်နီၤ. ဖါတံၢ်တဂၤန့ၣ် ယလဲၤတိၢ်လိာ်သးဒီးအီၤ လၢယလဲၤဃုဖံးဃုမၤအဆၢကတီၢ်လၢအပူၤကွံာ် အနံၣ်လၢညါဘီၣ်ခါန့ၣ် အဝဲတဲပၠးဝဲဒၣ် ဒီးပဝဲဒၣ်လၢညါဃါ ပဃုအီၣ်ဃးအီၣ်မုာ်ယ့နီၤ. အဝဲတဲသုဃုအီၣ်ဃးအီၣ်န့ၣ် ပလီၢ်သူၣ်ပလီၢ်သးယ့နီၤ. တၢ်လဲၤတၢ်က့ၤန့ၣ် တၢ်လၢပှၤကညီန့ၣ် တဲဝဲ အဝဲ တၢ်လၢပျၢၤန့ၣ်ထံၣ်အီၤ အဝဲတထံၣ်တၢ်လၢပျၢၤဘၣ်တဲဝဲ. ဒီးအဝဲတဲကဲန့ၣ်လီၤ. ဒီးအဝဲန့ၣ်ဃီန့ၣ် တဲအီၤ ယတဲအါဘျီအါဘျီ ယတဲအီၤ ဒီးဖါတံၢ်န့ၣ် တဲတၢ်ယနၢ်ဘၣ်ပၢၢ်နၤတဲဝဲဒၣ် ယတဲအီၤ နတဲပၠးဝဲမးယဘျီဟဲ မ့ၢ်နတၢ်လဲၤခီဖျိမ့ၢ်မံၤယၤယဲ အဝဲတဲပၠးန့ၣ် မ့ၢ်အဲၣ်ဒိးသ့ၣ်ညါဒ်တံၤတဲပၠးနၤသ့လီၤမးတဲဝဲဒၣ်. လၢအပူၤကွံာ်န့ၣ်နီၤ လၢယီၢ်ပိၢ်တဝီန့ၣ်တဲဝဲဒၣ် အဝဲ သးဖါတံၢ်န့ၣ်တဲဝဲဒၣ် မ့ၢ်ပှၤလၢအလဲၤဃုအီၣ်ဃးအီၣ်တၢ်တဲဝဲ မုာ်မးတဲဝဲ. ဒီးအဝဲန့ၣ် အဝဲဃုအီၣ်ဃးဒ်အဝဲပာ်လီၤသးဒ် အဝဲမ့ၢ်ပှၤလၢဃုအီၣ်ဃးတဂၤကလီကကဲသိးပှၤတဲမီၤဆိယဲန့ၣ် အဝဲလဲၤဃုအီၣ်ဃးအီၣ်တၢ်တဲဝဲ. အဝဲဃုအီၣ်ဃးအီၣ်ဒီးဃုအီၣ်ဃးအီၣ်တၢ်လဲၤလီၤတဲဝဲ တဘၣ်တၢ်နီတမံၤမံၤဘၣ်တဲဝဲဒၣ်. ဒီးဖဲအတဝီန့ၣ် အဝဲပှၤတဂၤန့ၣ် ပှၤလုၢ်အီၣ်သးသမူယဲန့ၣ်လီၤတဲဝဲဒၣ်. အဖဲးသံၣ်ဖဲးဃုာ်တမုာ်ဘၣ်တဲဝဲဒၣ်. မၤအီၣ်သံၣ်မၤအီၣ်ဃုာ်တမုာ်ဘၣ်. အဝဲမ့မ့ၢ်ဘုဘ့ၣ်ဘုသးသ့ၣ်မတၤန့ၣ် အဝဲတလီၤဒိဘၣ်ကဲဘၣ်တဲဝဲဒၣ်. အဝဲလဲၤဃုအီၣ်တၢ်န့ၣ် ဟဲက့ၤလဲၤအီၣ်, အဝဲဟဲက့ၤဆါအီၣ်, ဒီးအဝဲပှ့ၤအီၣ်က့ၤဘုဘ့ၣ်ဘုသး ကကန့ၣ်, ဒီးတၢ်ဒိးတၢ်လၣ်ဃီဒီး အဖိအမါသူၣ်အီၣ်ဝဲတစဲးတမိးယဲန့ၣ်, ဒီးအဝဲလဲၤဃုအီၣ်ဃးအီၣ် မ့ၢ်န့ၢ်အီၣ်တၢ် ဖိလံၤဖိဃၢ်မ့ၢ်အီၣ်န့ၢ်အီၣ် အဝဲတၢ်မံၤလၤဒီး ဟဲက့ၤဒီးအီၣ်ဝဲတနီၤဆါဝဲတနီၤ မၤဝဲကန့ၣ်လီၤ ပှၤတဂၤန့ၣ်. အဝဲလုၢ်ဒိၣ်ထီၣ်ဝဲဒၣ် အဖိအမါတလုၢ်အီၣ်ဝဲဒၣ်တဂၤတဂၤယဲန့ၣ်နီၤ တၢ်ဒိၣ်ဝဲကနီၤ. အဃိန့ၣ်ဒီး အဝဲ ဖဲတၢ်ကပိာ်ကပၤလီၤန့ၣ် တဲဝဲဒၣ်လဲၤဝဲတဘျီနီၤ တဲဝဲဒၣ်. အဝဲလဲၤတၢ်န့ၣ် တလၢထီၣ်တဝီဖျၢၣ်န့ၣ် တကဲလီၤ တဲဝဲဒၣ်. တလၢထီၣ်တဝီဖျၢၣ်န့ၣ် တကဲလီၤန့ၣ် အဝဲကဲသိးတၢ်ဝၢ်ဖျိးအမဲာ်သိးန့ၣ် တဲဝဲဒၣ်. တၢ်ဝၢ်ဖျိးအမဲာ်န့ၣ် အဝဲလဲၤထံၣ်ဝဲဒၣ်လၢ အဝဲ တဝီအဝဲတကပၤန့ၣ် တဲဝဲဒၣ်. လဲၤထံၣ်တၢ်လၢအဝဲတကပၤန့ၣ် ပှၤတကၠူၣ်န့ၣ်ဒုး ကဲသိးမ့ၢ် ပှၤအၢပှၤသီဃီကဲ ပှၤလဲၤတဘၣ်က့ၤတဘၣ်ဘၣ်ကၠူၣ်န့ၣ် တၢ်တယၤတဘၣ်ယၤတဲပှၤ တၢ်တၢ်အိၣ်မူဒုးတဲဝဲ သးထံၣ်ဘၣ်တၢ်ကနီတဘျီဘၣ်တဲဝဲဒၣ်. ဘျီန့ၣ် သးလဲၤဃုအီၣ်ဃးတၢ်န့ၣ် ဘၣ်ယၤလၢပှၤတၢ်ဖိတၢ်လံၤတဲဝဲဒၣ်. ပှၤကွၢ်စုၣ်သးဖးယံာ်လံတဲဝဲဒၣ်. လဲၤဖဲန့ၣ်ဘျီန့ၣ် အၢ တဲဝဲဒၣ် ပှၤတကၠူၣ်န့ၣ်မးန့ၣ် တဲဝဲဒၣ် ကဲသိး ပှၤတလီၤခိၣ်လီၤဂာ် ပှၤကညီဘၣ် အိၣ်ဒူအိၣ်သဝီန့ၣ် တဝီန့ၣ် တဝီဃးသံ တဲဝဲဒၣ် တဲဝဲဒၣ် လီၤပှံၤလီၤပှီၤ ပှၤအိၣ်ဖဲအပူၤတကၠူၣ်န့ၣ် တဲဝဲဒၣ် ပှၤကညီစဲန့ၣ် ခိၣ်ဖၢရုနၢ်ဖၢရု ပှၤတစဲန့ၣ် တဲဝဲ အိၣ်မူယဲန့ၣ် တဲဝဲဒၣ်. ဒီးအဝဲသ့ၣ်န့ၣ် တဖဲးအီၣ်သံၣ်ဖဲးအီၣ်ဃုာ် အီၣ်သံသိမိၤကျိၤလီၤန့ၣ်လီၤ တဲဝဲဒၣ်. အိၣ်ဖဲန့ၣ်လီၤန့ၣ် သးလဲၤတုၤဝဲဖဲတဝီတဖျၢၣ်န့ၣ်လီၤန့ၣ် တဲဝဲဒၣ်. ပှၤသးဆိကမိၣ်လီၤသးသး သး ဟဲဃုအီၣ်ဒၣ်သးဟဲတုၤလီၤတၢ်လီၢ်ခါမ့ၢ် ကကလဲၤလီၤန့ၣ်နီၤ, ပှၤကွၢ်ထံသးတဂၤ, တဂၤ, တဂၤ, ဘၣ်ဒီးသးကဲသိးတဲဝဲဒၣ်သးတုၤလီၤန့ၣ်လၢ ကဲသိးမုၢ်ဝါလီၤတဲဝဲဒၣ်, မုၢ်အိၣ်ဒံးအိၣ်န့ၣ် ပှၤတစဲန့ၣ် အိၣ်န့ၣ်ကွၢ်ထံသးတဂၤ တဂၤ တဂၤ အိၣ်လၢဟံၣ်ဃးပြဲးပူၤ, ကဲသိးပှၤကစၢၢ်ခိၣ်ဟံၣ်လၢ တနီၤနီၤ အဝဲအထူဖးဒိၣ်အပိၢ်တဘၣ်အပၢ်တဘၣ်အိၣ်မ့ၢ်ညါန့ၣ်မး, အဝဲသ့ၣ်အိၣ်ဝဲ, ဒီးတနီၤနီၤန့ၣ် ဟံၣ်ခိၣ်ဒီး သိးပျါဃးပြၢ တဲဝဲတနီၤနီၤဒီး ဟံၣ်ခိၣ်ဒီး ဒဲးသ့ၣ်လၢ်လီၤပျံၤလီၤဖျိ ကွၢ်စူၣ်လီၤသးတဂၤတဂၤတဂၤ, သးလဲၤန့ၣ်တဲဝဲဒၣ်, ဒီးသးလဲၤ လဲၤ လဲၤ ကွၢ်စူၣ်လီၤသးတဂၤ တဂၤ တဂၤ, ဒီးသးတယာ်ခိၣ်တယာ်ခံတဘၣ်ဘၣ်န့ၣ်တဲဝဲဒၣ် သးတယာ်ခိၣ်တယာ်ခံတဘၣ်ဘၣ်ဘျီ, တၢ်အံၤမ့ၢ်ကကလဲၣ်နီၤတဲဝဲ တၢ်ခါအံၤ တယာ်ဘၣ်ဘၣ်လဲၣ်တဲဝဲ, ဒီးသးဟးကွၢ်ထံဘျီ, သးကၠီသးအိၣ်ဒီးသးကျိသးဝၣ်ဒီးဖဲန့ၣ်သးလဲၤန့ၣ်တဲဝဲ, သးလဲၤလဲၤလဲၤ, သးဒ်လဲၤတဝီဖျီန့ၣ် တကတၢၢ်နီတဘျီလီၤတဲဝဲဒၣ်, တဝီဖျီန့ၣ် သးလဲၤသးကွၢ်လီၢ်ခံဒီးကဲထီၣ်လၢပှၢ် သးလဲၤလၢညါတဝီဖျီန့ၣ်အိၣ်ဒံး သးလဲၤလၢညါတဝီဖျီန့ၣ်အိၣ်ဒံးတဲဝဲ, အါ တၢ်တယာ်တဘၣ်ဘၣ်နီၤ ပှၢ်တၢ်ခါအံၤဒုး ဘၣ်ဒီးတလိၣ်ညါလၢၤဘၣ်နီၤ, တဘျီန့ၣ်ဒုး ပှၤသးတယာ်တဘၣ်လၢၤဘၣ်ဘျီ, ပှၤသးဘၣ်မၤကလဲၣ်နၤတၢ်ခါအံၤတဲဝဲဒၣ်, သးဘၣ်မၤကလဲၣ်ဒုး, ပှၤတဘျီန့ၣ်ဒုး သးမၤတဘၣ်လၢၤဘၣ်နီၤ, သးမၤတဘၣ်လၢၤဘၣ်ဘျီ, အဝဲသးဆ့ၣ်နီၤဝဲ သးလဲၤလဲၤလဲၤ အိၣ်လၢသ့ၣ်ခိၣ်အခီၣ်ထံးနီၤ, အိၣ်သးလဲၤန့ၣ် အဝဲကဲသိးကတလၢသဝီတစဲးဖိဒီး, ကွၢ်လီၤဒီး အိၣ်ဒီးသ့ၣ်ဖိတခိၣ်တဲဝဲ သ့ၣ်ဖိတခိၣ်န့ၣ် တဒိၣ်ဒီးထီယ့ၢ်ဘၣ်တဲဝဲဒၣ်, မ့ၢ်အခီၣ်ထံးဒီးအကဒုဒုဂ့ၤမးပျီမးက့ၤနီၤ သ့ၣ်တခိၣ်န့ၣ်, ခီၣ်ထံးန့ၣ် လီၤဂာ်ကဲသိးပှၤဟဲမၤပျီဝဲန့ၣ် အဝဲဆ့ၣ်နီၤဃဲ အဝဲဆ့ၣ်နီၤဃဲလီၤ, ပှၢ်တလီၤ အဝဲနီၣ်ထီၣ်ဘၣ် အဝဲ တၢ်ဘူၣ်တၢ်ဘါအံၤနီၤ နီၣ်ထီၣ်ဘၣ်သီဘူၣ်သီခါဒီး, ကဲအပှၢ်ပှဲၤအဝဲဆ့ၣ်နီၤဘျီ အဝဲဃ့သကွံၢ်ကညးဝဲနီၤ, အဝဲဃ့လီၤ တကၠိၢ်ဖိန့ၣ် အဝဲတဲဝဲဒၣ်တၢ်ဟဲလၢအအိၣ်န့ၣ် ဟဲဝဲဒၣ်ဖုသးပှၢ်တဂၤကးဝဲဒၣ်စ့ကၤဝါ ဒီးမတၤဒုး ဘီနီၣ်ထိးတဘိ ဆ့ကၤဝါဒီးတဝါလၢၤက့ဘၣ်တဲဝဲတၢ်ဘ့ၣ်န့ၣ်, တၢ်ဝါကဲသိးဝဲဘၣ်အၢဒီး အဃံၣ်အါမ့ၢ်န့ၣ် ဝဲဝါဃးဝါဃးကယၤန့ၣ်, ဒီးအဝဲဒီးနီၢ်ဆူၣ်ခၣ်မီၤတဲဝဲဒၣ် ဖုလံ တဲဝဲဒၣ် နတၢ်အံၤဒုး နဟဲဖဲအံၤဒုး နတအီၣ်ဘၣ်ဘၣ်တဲဝဲဒၣ် နတအီၣ်ဘၣ်ဘၣ်ဘၣ်သ့ၣ်သ့ၣ်ဒုးလၢ နတက့ၤဘၣ်လၢၤဘၣ်ကက့ၤ, အဃိန့ၣ်ခဲအံၤ ဖုကဒဲနဲၣ်နၤကျဲတဲဝဲဒၣ်, နက့ၤဝဲပျဲအဝဲ သံၣ်ပူၤတလိၣ်န့ၣ်တဲဝဲ, အိၣ်ဒီးကျဲလၢပှၤလ့ၣ်လိၤ, အဝဲပှၤတလ့ၣ်လိၤပှၤဖးယံာ်လံ, ပှၤဟဲဘျီပူၤဂၤပူၤဂၤတဲဝဲန့ၣ်တဲဝဲဒၣ်, နက့ၤဖဲန့ၣ် အကျဲန့ၣ်အိၣ်ခံဘိတဲဝဲဒၣ်, နတဘၣ်က့ၤလၢအပျီတဘိတဂ့ၤတဲဝဲဒၣ်, က့ၤလၢအဃးဘိန့ၣ်တဲဝဲ က့ၤလၢတၢ်ဃးကျါတဘိန့ၣ်က့ၤလီၤ, နက့ၤဒီး နခွဲးသိၣ်ခွဲးပျီပၠးကယီကယီယီ နက့ၤဖဲန့ၣ် တဲဝဲနက့ၤဘၣ်လီၤတဲဝဲ နက့ၤဖဲန့ၣ်, အဝဲမၤဖဲတၢ်လီၢ်တတီၤတဂ့ၤတဲဝဲဒၣ်, ခီဖျိနဟဲပိာ်ကျဲတဘိအပျီမးတဲဝဲဒၣ်, အပျီခိၣ်န့ၣ်ဝဲကဲသးယါလီၤတဲဝဲ, ဖုအိၣ်ဖဲဖဲအံၤန့ၣ် ဖုဘၣ်ထံးသဝီတဖျၢၣ်အံၤဖးယံာ်လံတဲဝဲဒၣ်, အခိၣ်ဃိန့ၣ်ဒီး ဖုကွၢ်လၢနၤလၢနတၢ်ကမူးကမၣ်, လၢနကမၤကမူးကမၣ်တၢ်အဒိၣ်အမုၢ်ဒုးတအိၣ်က့ဘၣ်မးတဲဝဲဒၣ်, အခိၣ်ဃိန့ၣ်ဃီန့ၣ် ပှၤလၢမ့ၢ်မၤကမူးကမၣ်တၢ်အဒိၣ်အမုၢ်န့ၣ် က့ၤဝဲတဘၣ်လၢၤဘၣ်တဲဝဲဒၣ်, အဝဲမ့ၢ်ဟဲတုၤဖဲန့ၣ်လၢဝဲလီၤမၢ်လီၤတဲဝဲဒၣ်, အခိၣ်ဃိန့ၣ် ပှၤတကၠိၢ်အံၤန့ၣ် ပှၤလၢအပူၤကွံာ်န့ၣ်ဟဲန့ၣ်တဲဝဲဒၣ်, အဝဲသ့ၣ် ခီဖျိလၢအဝဲသ့ၣ်အတၢ်ပာ်လံၤပာ်ကဲတအိၣ်ဘၣ်တဲဝဲဒၣ်, ဃုအီၣ်တၢ်သ့ၣ်ဃးအီၣ်တၢ်သ့ၣ်မတၤန့ၣ် အဝဲ တအိၣ်ဒီး တၢ်ပာ်လံၤပာ်ကဲဘၣ်မးနီၤ, အခိၣ်ဃိန့ၣ်ဟီန့ၣ်ခဲအံၤန့ၣ် နဲဒၣ်ဟီဒုး နတကြၢးဘၣ်ယတၢ်လီၢ်ဖဲဘၣ်မးနီၤ, အခိၣ်ဃိဟီန့ၣ် နက့ၤလၢကျဲအဃးတဘိန့ၣ် ဒ်ဖုသးပှၢ်တဂၤတဲအီၤဒီး ဝဲကဲသိး အဝဲဘျုးဆဲးမဲာ်စဲးဒီး တထံၣ်လၢဖုသးပှၢ်တဂၤန့ၣ်လီၤ, တထံၣ်လၢဖုသးပှၢ်တဂၤန့ၣ်လၢၤဘၣ်ဘျီ, အနီၢ်ကစၢ်ဝဲဟီဒီး ပှၤကွၢ်ဝဲ ကျဲခံဘိန့ၣ် ပှၤကျဲလၢဘိဒီးပျီဒုးဖးပျီညါန့ၣ် နမ့ၢ်က့ၤဒုး လီၤဂာ်ကဘျၢယုၢ်ကမၢညါန့ၣ် တဲဝဲဒၣ်, နမ့ၢ်ကွၢ်လၢဝဲဘိဒုး ဒီးနီၣ်ထီၣ်ပၠး တဲဝဲ ကျဲဒုးကဲသိးကျဲလီၤလံၤယါန့ၣ် ကဲသိးနီၣ်ထီၣ်ဘၢဒီးနက့ၤဒီး နဘၣ်မၤပျီစဲးတမှဲးယါန့ၣ်, မ့ၢ်ဘၣ်မၤပျီတဒိၣ်မုၢ်မုၢ်ဒုးတအိၣ်ယါ တဲဝဲဘၣ်ဆၣ်နာ်က့ နကဘၣ်က့ၤ နဘၣ်ခွဲးသိၣ်ခွဲးပျီ ကဲသိးနကျီဒီးဃဲၤဒီးစဲးတမှဲးမှဲး နမၤပျီဝဲယါန့ၣ် အဝဲနက့ၤ ဝၣ်ဖျိလီၤမးယါန့ၣ်မး, ဒီး ကကန့ၣ်ဃီန့ၣ် အဝဲဆိကမိၣ်ထီၣ်ဝဲသးဒ့ဒီ တၢ်အံၤမ့ၢ်ဘၣ်ပိာ်ကျဲဖဲလၢဘိလဲၣ်, လၢန့ၣ်ဘိဧါ လၢအဘိဧါ လၢန့ၣ်ဘိဧါ လၢအဘိဧါ, ဘၣ်ဒီးအ့တလိၣ်ဘၣ် မၤကဲသိးဖုသးပှၢ်တဂၤတဲဒ် လၢဝဲကျဲမ့ၢ်ခဲခဲဒၣ်ဝဲ ပှၤမၤလၢတၢ်ပျီတဘိဒုးတဲဝဲဒၣ်, အဝဲခဲဃီဒီး မ့ၢ်က့ၤမ့ၢ်တတုၤလၢၤဘၣ်ဒီး တညီဘၣ်မးနီၤ, တၢ်အံၤဆိကမိၣ်ထီၣ်လၢသးပူၤတတဲထီၣ်ထီၣ်ဖျဲးဝဲက့ဘၣ်, လီၤက့ၤပိာ်ကျဲအခဲဖိလီၤ, ပှၤအဝဲက့ၤနုာ်လီၤခိၣ်တိၤဒီး ဖးကီညါနၤတဲဝဲ, ပှၤဒဲးသ့ၣ်ဒ့ဝၣ်ဒ့ဒဲးတဃူတဃာတဲဝဲ, က့ၤ တဲဝဲဒီးနီၣ်ထီၣ်ဒီးဆံဖိကွ့ထူၣ်ဧါ, နီၣ်နအုးထူၣ်ဧါ မတၤလဲၣ်, ကဲသိးတၢ်ဆှုၣ်ဒီး ဟဲဘံထီၣ်အဝဲဘၣ်ဒဲးအဃဲၤဖိတဘ့ၣ်န့ၣ် ကျီပျီကျဲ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  ဝဲက့ၤက့ၤ, ပှၤဝဲက့ၤတကၠိဖိလီၤ ပှၤကျဲဖိန့ၣ်ပျီနၤဧၢ, ပှၤဝဲက့ၤလီၤလၢအညါန့ၣ် အဝဲအိၣ်အပျီလံနီၤ, ပှၤဝဲက့ၤပိာ်က့ၤပျီလံ ဝဲက့ၤပိာ်က့ၤပိာ်က့ၤပိာ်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 ဘျီ, လီၤဂာ်ကဲသိးလၢအဝဲအဂီၢ်န့ၣ် မုၢ်ကဟါလီၤဒီး တကၠိဖိတၢ်အိးထီၣ်က့ၤမဲာ်သၣ်ဘျီ, အဝဲကွၢ်က့ၤလၢအဝဲပာ်ဒီး အမုၢ်ဝါဖျီယံၤဒီးနီၤ, လၢအဝဲပာ်န့ၣ်မုၢ်ကဟါလီၤလၢအဝဲထီၣ်က့ၤလၢအဝဲတကပၤဃီ, မုၢ်ဝါဆါဘျီန့ၣ် အဝဲတုၤဝဲဒၣ်လၢအသဝီခိၣ်ထီၣ်န့ၣ်တဲဝဲ, တုၤက့ၤလၢအသဝီခိၣ်ထီၣ်ဘျီ တုၤက့ၤလၢအသဝီခိၣ်ထီၣ်ဘျီန့ၣ် အကစၢ်ဒုး နီၣ်ထီၣ်က့ၤသးထံၣ်ကွၢ်နီၣ်တၢ်အုးအ့ၣ် တဲဝဲဒၣ်, အဝဲ တၢ်အံၤမုၢ်ဝါဆါမးလီၤဒီး, တၢ်ပဟးက့ၤတၢ်တပာ်နီတမံၤတဲဝဲ တနံၤလဲၤဃုအီၣ်တၢ်ဘျီန့ၣ် တအီၣ်ဘၣ်လၢၤ, မ့ၢ်က့ၤလၢသဝီပူၤပှၤကဆိကမိၣ်ဒ်လဲၣ်နီၤ, မ့ၢ်အဝဲလီၤမၢ်ပှဲၤသီပှဲၤသီလၢမၤကစၢ်တယာ်တဘၣ်ဘၣ်ဝဲ အဝဲ လီၤမၢ်ပှဲၤသီပှဲၤသီကစၢ်တယာ်တဘၣ်ဘၣ်ဘျီ, အဝဲ အက့ၤတုၤလၢဟံၣ်ဖိဃီဖိကျါလီၤ, ဟံၣ်ဖိဃီဖိထံၣ်အီၤထံၣ်ဖုးဘၣ်သးဒီး, အံၤအံၤတဲဝဲ, တၢ်ဖုပှၢ်မၤတဲအီၤ နလီၤမၢ်တစးသီလၢနလဲၤတုၤဖဲလဲၣ်တဲဝဲ, နတၢ်က့ၤကၠီတၢ်နီတမံၤအီၤတဲဝဲ နဟဲက့ၤတဘျီညါ, နလဲၤဃုခးတဘၣ်နီတမံၤအီၤတဲဝဲ, ပှၤအဝဲတဲဘၣ်က့ၤအမါန့ၣ် မါဧၢ, ကးတဂ့ၤတဲဝဲဒၣ် အဝဲ သးလဲၤဒီး ကးလဲၣ်တဲဘၣ်ဘၣ်တဲဝဲဒၣ်, တၢ်ဝၢ်ဖျိးသးဒီးတဲဝဲ, တၢ်လဲၤတုၤဝဲလၢသဝီလီၢ်လံၤတဖျၢၣ်တဲဝဲ ကဲသိးတဲပျးပတဲပျးမ့ၢ်ကကိးန့ၣ်, လဲၤတုၤဝဲလၢတၢ်လီၢ်တီၤန့ၣ်ဘျီ တဲဝဲဒၣ် ပှၤတကၠူၣ်န့ၣ်တဲဝဲဒၣ် အဝဲသ့ၣ်တဟးက့ၤဘၣ်လၢၤဘၣ်, မ့ၢ်လၢညါပှၤလီၤမၢ်အိၣ်ယၤတဲဝဲဒၣ် ဘၣ်သးလဲၤကးစးကွၢ် သဝီသးပှၢ်တဲ ဘၣ်သးလဲၤကးစးကွၢ် ပှၤသူၣ်က့သးပှၢ်သီဘူၣ်သီခါတဲထံနၤတဲဝဲဒၣ်, တၢ်ထံၣ်တၢ်တခါအံၤဒီး ပှၤလီၤတိၢ်လီၤဆီဘၣ်သးက့ၤတဲဝဲဒၣ် တၢ်ထံၣ်တၢ်တခါန့ၣ်တဲဝဲဒၣ်, တၢ်ထံၣ်တၢ်တခါန့ၣ်ဘျီ လီၤတိၢ်လီၤဆီဘၣ်သးက့ၤန့ၣ် အဝဲ ကၠီမုၢ်ဒုဘျီ အဝဲလဲၤဝဲလၢသီခါအိၣ်န့ၣ် အမါတဲလဲၤလဲၤလဲၤယၤတဲဝဲဒၣ်, အဝဲဆၢကတီၢ်ဘၣ်လၢဝဲလဲၤလၢသီခါပှၢ်တပၤအအိၣ်န့ၣ်, အဝဲဒီးအမါလဲၤလၢသီခါပှၢ်တအိၣ်န့ၣ်, သီခါလဲၤတုၤလၢသီခါပှၢ်ဘျီဒီး သီခါပှၢ်တဲအီၤ ဒီး တကးမုၣ်တကးခွါသ့ၣ်တဲဝဲ, တၢ်ထံၣ်သုဟဲကရီယအိၣ်ကကါအံၤ လီၤဂာ်ကဲသိးသုအိၣ်ဒီးတၢ်ကိၢ်တၢ်ဂီၤကနီတဘျီ, တဘျီညါအံၤသုဟဲလၢယအိၣ်လီၤဂာ် သုအိၣ်မးဒီးတၢ်ကိၢ်တၢ်ဂီၤ သုအိၣ်မးဒီးသု တၢ်သံကွၢ်သံဒိးတခါခါကန့ၣ်နီၤ, ပှၤတဲဝဲဒၣ်ကစၢ်ဧၢတဲဝဲဒၣ် ဟဲဒုး တၢ်သံကွၢ်သံဒိးနၤအိၣ်နၤ, အဲၣ်ဒိးကး အဝဲ ဖုသီခါတၢ်တမံၤနီၤ, ဖုသီခါတဲကးတကး ပတဲနၤမ့ၢ်ဘၣ်ဒီး ပကတဲဆၢနၤယၤတဲဝဲ, ဖုသီခါ အိၣ်ဖဲသဝီတဖျၢၣ်အံၤန့ၣ် ဖးယံာ်လံဧါ, ဖုသီခါတဲအီၤ သးအိၣ်ဒုးသးဒိၣ်ထီၣ်မးသဝီတဖျၢၣ်အပူၤလီၤမၢ်တဲဝဲဒၣ်, ဒီးလၢအပူၤကွံာ် မိၢ်ပၢ်ဖံဖု အစူၤလူပျၢၤလူပျၢၤသ့ၣ်မတၤန့ၣ် တဲဝဲဒၣ် မ့ၢ်အဝဲ သုနၢ်ဟူပှၤလီၤမၢ်လၢဘျီ တဲဝဲသဝီဒုး တဘျီတခီၣ်ဒုး ပနၢ်ဟူဘၣ်က့ၤမးတဲဝဲဒၣ်, တဘျီတခီၣ်နီၤ, တဘျီတခီၣ်ဒုး ပနၢ်ဟူဘၣ်က့ၤတဲဝဲဒၣ်, ပှၤလဲၤဃုအီၣ်ဒီးဃုဃုအီၣ်လီၤမၢ်လိာ်ဒီးတဂၤ, ယယဃုဃုအီၣ်အါနံၣ်အါလါယတဂၤ, တန့ၣ်လီၤမၢ် ပတပာ်သူၣ်ပာ်သးဘၣ်တဲဝဲဒၣ်နီၤ, ယလီၤဘၣ်ဆၣ်သနာ်က့ဒီး အဝဲယဒုး ပှၤသ့ၣ်တစဲးန့ၣ်မ့ၢ်ပှၤအသံဧါအမူဧါ ပှၤတယာ်တဘၣ်လၢၤဘၣ်တဲဝဲ, ပှၤဟဲမၤဘူၣ်ထီၣ်ဝံၤဘျီဒီးဝံၤ, ဝံၤဘျီဒီး ပှၤတထံၣ်လၢၤ အဟဲက့ၤလၢၤ, အလဲၤဃုအီၣ်တၢ်ဒီး မ့ၢ်တၢ်ဖိခွါအံသံဧါ မတၤဒုးလီၤမၢ်ယလဲၣ် ပတယာ်တဘၣ်ယဲဘၣ်တဲဝဲဒၣ်, ပှၤမ့ၢ်လဲၤကွၢ်က့ၤပှၢ် ပှၤလဲၤအီၣ်ပှၢ်တဂၤစ့ၢ်ကီးဒီး ပှၤတထံၣ်က့ဘၣ်နီၤ, အခိၣ်ဃိန့ၣ်ဒီး ပအိၣ်ဖဲဖဲဃီဒီး တၢ်မံၤလၤလၢအဒိၣ်အမုၢ်ကဲသိးလၢ ကမၤဘၣ်ဒိဆါပှၤညီဃီဒီး တအိၣ်စ့ၢ်ကီးဘၣ်နီၤ တဲဝဲဒၣ်, ဒီးပမ့ၢ်ဘၣ်တဲဒုး ဘီသိၣ်ဒုးအိၣ်ယဲ ဘၣ်ဆၣ်သနာ်က့ဒီး ကမၤရီပှၤညီညီန့ၣ် ပတနၢ်ဟူက့ဘၣ်တဲဝဲဒၣ်, ပှၤလဲၤဃုခးအီၣ်ဒီးပှၤတထံၣ်ယဲ မ့ၢ်အခီၣ်လီၢ်သဲးကဒံဒါပှၤထံၣ်ယဲတဲဝဲဒၣ်, ဒီးအဝဲတၢ်တယာ်တဘၣ်က့ဘၣ်နီၤတဲဝဲဒၣ်, အခိၣ်ဃိန့ၣ်ဒီး သီခါပှၢ်န့ၣ်တဲဆၢဝဲန့ၣ် သီခါပှၢ်တဲဆၢဝဲဘျီ အဝဲ တဲဝဲဒၣ် ဘၣ်သ့ၣ်ကမ့ၢ်နီၤ သးလဲၤဃုအီၣ်တၢ်ဒီး တဲဝဲတဘျီညါအံၤ သးလဲၤဒီး သးလဲၤဖဲဖဲသဝီကပိာ်ကပၤ ဒီးတလၢအီၣ်သဝီတကဲးတမှဲၤတလီၢ်တီၤန့ၣ် သးလဲၤမးမးလဲၣ်တဲဝဲဒၣ်, သးတဟးဖျိးနီတဘျီဘၣ်တဲဝဲဒၣ်, သးလဲၤတဘျီအံၤန့ၣ် ကဲသိးသးဟးဖျိးဂီၢ် မ့ၢ်တၢ်ဝၢ်ဖျိးသးလၢအဝဲတကပၤဂီၢ် တဲတဲတဘၣ်ဘၣ် တဲဝဲဒၣ်, သးလဲၤဒ်န့ၣ် သးလၢလီၤမၢ် ပှဲၤသီပှဲၤသီမး သးတယာ်ဘၣ်ဘၣ် တဲဝဲ သးလဲၤဒ်န့ၣ် သးထံၣ်ဝဲဒၣ်လၢ ပှၤကညီ အဝဲ အိၣ်ဖဲန့ၣ် အိၣ်လၢဟံၣ်ဃးပြဲးပူၤ တဲဝဲဒၣ်, ဟံၣ်စဲန့ၣ်တဂ့ၤတဝါယဲၢ်ဘၣ် တဲဝဲဒၣ်, အဝဲသးပိာ်အီၣ်ဒီးကျဲ ကွၢ်စူၣ်လီၤသးတဂၤ တဂၤ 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 ကဲသိးပှၤအီၣ်ဘၣ်အီဘၣ်တဘျဲ ဘၣ်သးဒီး ကွၢ်စူၣ်လီၤသးယဲၢ်န့ၣ် တဲဝဲဒၣ်, ဒီးတၢ်တဝီတဖျၢၣ်န့ၣ်အီၤန့ၣ် သးလဲၤဒီး အဝဲနလဲၤလၢညါန့ၣ်အိၣ်ဒံး လဲၤလၢညါန့ၣ်အိၣ်ဒံး လဲၤလၢညါန့ၣ်အိၣ်ဒံး တဲဝဲဒၣ်, မ့ၢ်လီၤနမ့ၢ်ကွၢ်လီၤလီၢ်ခံအီၤ နထံၣ်အဝဲကဲအီၤလၢပှၢ် တဲဝဲဒၣ်, အသးတယာ်တဘၣ် တဲဝဲ ပှၢ်တဘျီန့ၣ် သးကၠူကံၢ်ထီၣ် အသးပျံၤတၢ်က့ၤ တဲဝဲဒၣ်, ဘၣ်ဆၣ်ဒီးသးပာ်ဆူၣ်တၢ်သးပှၤ ဘျီသးလဲၤလဲၤလဲၤလၢညါ သးထံၣ်လၢသ့ၣ်တခိၣ် တဲဝဲဒၣ်, သးထံၣ်လီၤသ့ၣ်တခိၣ်ခီၣ်ထံးဒီး အဝဲဖု ဝါဟီ မတၤဒုဧါ, ဒီးနီၢ်ဆူၣ်ခါပှၤဟဲလီၤဒီးနဲၣ်က့ၤသးကျဲ တဲဝဲဒၣ်, ကျဲန့ၣ်အိၣ်အပျီတဘိအခဲတဘိ တဲဝဲဒၣ်, ပှၤမုာ်သးက့ၤလၢအခဲတဘိ, တၢ်ဟဲက့ၤသးဖဲးဖျီ ဖဲးဖျီ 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 တၢ်လီၤ အဝဲပျီတကုာ်ဘျီဒီး ကွၢ်က့ၤဒ်လီၤ လၢဝဲပာ်န့ၣ်လီၤဂာ် ကဲသိးမုၢ်ကဟါ သးကွၢ်က့ၤလၢအံၤတပာ်ထံၣ်မုၢ်ဝါဆါ တဲဝဲဒၣ်, တၢ်ကွၢ်ဒ်သးတုၤလၢတဝီခိၣ်ထီၣ်လံ တဲဝဲဒၣ်, အဃိန့ၣ် ပှၤတဲဝဲဒၣ် တၢ်အံၤမ့ၢ်ဘၣ်လဲၤဃုအီၣ်ဃးအီၤဒီး ဖုသီခါတဲအီၤလၢ နမ့ၢ်တိဘၣ်တၢ်ကန့ၣ်တဘျီဒီး နမ့ၢ်တဃုအီၣ်တၢ်လၢၤဘၣ်ဒီး နမ့ၢ်မၤအီၣ်စ့မၤအီၣ်ဝဲၤက့ၤဖဲ အဝဲ ဒူပူၤသဝီပူၤဒီး ကမ့ၢ်တၢ်ဂ့ၤလၢနဂီၢ်လီၤမး, နစိလီၤခိၣ်နမၤအီၣ်က့ၤ ယနဘုၣ်အီၣ်ထိၣ်ဘုၣ်အီၣ်ဆီသဲးဒီး နအီၣ်က့ၤနထိၣ်နဆီသဲးလၢနဘုၣ်အီၣ်စဲဒီး ကဂ့ၤလၢနဂီၢ်ဟီမး ဖုသီခါတဲဂၤယၤန့ၣ်, ဖုသီခါဟ့ၣ်ကူၣ်ဟ့ၣ်ဖးယၤန့ၣ်လီၤ, တဲဝဲဘၣ်ဒီးဘၣ်မၤကဲသိးဖုသီခါ တဲဟ့ၣ်ဂံၢ်ဟ့ၣ်ဘါ ဖုသီခါဟ့ၣ်ကူၣ်ဟ့ၣ်ဖးအံၤဘၣ်သ့ၣ်နီၤ, ဒီးဖဲဖဲန့ၣ်ဘျီ အဝဲ ဆိကမိၣ်ထီၣ်ဝဲယၤန့ၣ်, ဖုသီခါဒီး ဖုသီခါတဲပျးအီၤအသိးဒီး အဝဲဆိၣ်တတြီၤဝဲဘၣ်ဒီးကမ့ၢ်ဘၣ်ဖုအတဲတဘၣ်ဘၣ်တဲဝဲဒၣ်, တၢ်တဘျီတခီၣ် အဝဲတၢ်လၢပှၢ်သ့ၣ်အိၣ်ဒီးအကစၢ်ဂီၤတဲဝဲဘၣ်တဲဝဲ, ဃိဃိန့ၣ်ဒီး အဝဲ တဲပျးဝဲန့ၣ်ကဲသိး သးတဲသကိးဒီး ဖုသီခါသ့ၣ်မတၤဒီးဝံၤဘျီဒီး မ့ၢ်လီၤ မ့မ့ၢ်ယၤန့ၣ်ဒီး ကန့ၣ်ယၤနီၤ, အဝဲဝံၤဘျီဒီး သးကၢထီၣ်ခံသးဟဲက့ၤဒီး သးဟဲက့ၤဒီး အဝဲ ဟဲက့ၤလၢဟံၣ်လၢဃီဘျီဒီး တဲတၢၣ်ပီၣ်တၢၣ်ပီဒီး ဒဲဖိဒဲမါဒီး ဟံၣ်ဖိဃီဖိဆၢတဲာ်လီၤက့ၤသး ဘျီဒီးသးတဃုခးတၢ်လၢၤဘၣ် တဲဝဲဒၣ်, ဘၣ်ဃးတၢ်ဃုအီၣ်ဃးအီၣ်တၢ်ဃုခးတၢ်သးတမၤလၢၤဘၣ်, မ့မ့ၢ်ဖဲအဘံၣ်အဘိ အဝဲဆဲးအီၣ်ထုဒီးအီၣ်ယုၢ်သ့ၣ်မတၤဒုး သးကမၤတယၤန့ၣ်လီၤမး, မ့မ့ၢ်လၢဘၣ်လဲၤလၢအယံၤအယီၤဒုး ဘၣ်ဒီးလဲၤလၢၤဘၣ် တဲဝဲ, မ့ၢ်ဘျီဒီး အဝဲကတဲာ်ကတီၤက့ၤသးဘျီဒီး အဝဲ အဃုာ်လီၢ်လံၤသ့ၣ်မတၤ လၢအမၤသူၣ်အီၣ်ဃးတၢ်ဒိးတၢ်လၣ်သ့ၣ်မတၤသ့ၣ်န့ၣ် အဝဲမၤပျံၤမၤပျီလီၤသူၣ်လီၤဝဲဒီးဘုတက့ၢ်, သူၣ်လီၤအီၣ်က့ၤဝဲဒီးတၢ်ဒိးတၢ်လၣ်တက့ၢ်, မၤဝဲယၤန့ၣ် လုၢ်အီၣ်က့ၤဝဲသးသမူယၤန့ၣ်နီၤ, အဝဲဒီးဘုၣ်အီၣ်ထိၣ်ဘုၣ်အီၣ်ဆီသ့ၣ်မတၤမၤက့ၤဝဲယၤန့ၣ် အဝဲလဲၤခီဖျိက့ၤဝဲ တနံၤဘၣ်တနံၤ တသီတသီဒီး တဲဝဲ တၢ်အိၣ်မူလၢပူၤကွံာ်က့ၤတဲဝဲနီၤ, အခိၣ်ဃိန့ၣ် အဝဲတဲပျး ယၤန့ၣ် တဲဝဲဒၣ်လၢ တၢ်ဖိဒိၣ် တဲဝဲဒၣ် တၢ်ဃုအီၣ်ဃးအီၣ်န့ၣ် တဘျီခီန့ၣ် ပဘၣ် အလဲၤဖဲပလဲၤတုၤက့ၤတုၤတဲဝဲ, ဒီးပလဲၤမ့ၢ်တတုၤက့ၤတုၤလၢၤဘၣ်န့ၣ် ပတဘၣ်ဟးကြီတဂၤဘၣ်မးနီၤ, အခိၣ်ဃိန့ၣ် မ့ၢ်ဟးန့ၣ်ဟးန့ၣ် နမုၢ်ဟးန့ၣ်တသကိး တဲဝဲဒၣ်, သုမ့ၢ်လဲၤဒီးကွၢ်အံၤထွဲကွၢ်ထွဲလီၤသုသးတဲဝဲ, တၢ်အံၤတဘျီတခီၣ်န့ၣ် အဝဲ တမ့ၢ်လၢသုဟံၣ်ခီၣ်ထံးဘၣ် တဲဝဲဒၣ် သုဃုဖံးဃုမၤလၢ သုဟဲဃုဖံးဃုမၤလၢပှၤဒူပှၤသဝီ သုဃုအီၣ်ဃးအီၣ်တၢ်ဟဲဘၣ်လၢ ပှၤတၢ်လီၢ်တၢ်ကျဲ အခိၣ်ဃိန့ၣ် ပတယာ်တဘၣ်ဘၣ်နီၤ, အခိၣ်ဃိန့ၣ် သုမ့ၢ်ကဲထီၣ်ဖိသးပှၤဃုသုတဘၣ်ဘၣ် တဲဝဲဒၣ်န့ၣ်မးနီၤ, အဃိဒီးယကွၢ် ယဘ့ၣ်ကဆှၣ်အီၤက့ၤ အဝဲတဲခဲနီၤ ပှၢ်ဖဲန့ၣ် ယဃုအီၣ်တၢ်တဘူၣ်အါလၢၤတဲဝဲ ယၤန့ၣ် ဖဲန့ၣ် ယဃုအီၣ်တဘူၣ်အါလၢၤဘၣ်ဘျီ ယတလဲၤဃုအီၣ်နီတဆိတၢ်လၢၤဘၣ်, လၢလီၢ်ခံန့ၣ် ယပှ့ၤအီၣ်ဘျုးလီၢ်က့ၤတၢ်လဲၤလဲၤနီၤ, ယတဃုဃးအီၣ်လၢၤဘၣ် ယဘၣ်ယိၣ်လၢယကကဲထီၣ်သးဘၣ်ဖုးနီၤ, အဝဲတဲဝဲဒၣ်တမ့ၢ်တၢ်ကဲထီၣ်သးဒီးတမ့ၢ်လၢဖဲဖဲအံၤဘၣ်မးနီၤ တဲဝဲဒၣ်, ဘၣ်ဆၣ်န့ၣ်ကဲထီၣ်န့ၣ်လၢညါလံ အဝဲဖံဖုသ့ၣ်တဲကိၤက့ၤပှၤ, မ့ၢ်အိၣ်နီၢ်ကီၢ်တအိၣ်နီၢ်ကီၢ်ဒီးပတဲတဘၣ်ဘၣ်နီၤ တဲဝဲဒၣ်, အဃိန့ၣ် အဝဲဖါတံၢ်တဂၤန့ၣ် အိၣ်လၢယီၢ်ပိၢ်ဝဲကီၢ် ဖါတံၢ်ယီၢ်ပိၢ်ယီၢ်ပိၢ်ယဲန့ၣ် မ့ၢ်အဝဲတဲဒၣ်န့ၣ်မ့ၢ်ဧါတမ့ၢ်ဧါဒီးယတယာ်တဘၣ်ယဲဘၣ်နီၤ, ဒ်ယတိၢ်သးဒီးအဝဲတဲပျဲယၤအသိးဒီး ပှၤလီၤဆိကမိၣ်ယဲနီၤ, တဘျီတခီၣ်န့ၣ်ဒီး ပအိၣ်ဒဲကဝီၤပူၤခါန့ၣ် အဝဲ လ့ခိၣ်သ့ၣ်တဖၣ်န့ၣ် တဘျီတခီၣ်န့ၣ် ကဲသိးတၢ်ကိးပသူသီၣ်ဟီဧါ, တဘျီတခီၣ်န့ၣ် ကဲသိး ပနၢ်ဟူ ပှၤကိးပသူသီၣ်သဲး တဘျီတခီၣ် ပှၤဃုာ်လီၢ်လံၤသဲးယိၣ်န့ၣ် ကွၢ်ဘျီဘျီလီၤဂာ်ကဲသိးပှၤဖဲးဃုာ် နမ့ၢ်က့ၤကွၢ်ဘျီဘျီနတထံၣ်လၢၤ န့ၣ်အိၣ်က့ၤနီၤ, တဘျီတခီၣ်န့ၣ် လီၤဂာ်ကဲသိးပှၤ အဝဲပဟဲအိၣ်ဒဲကဝီၤပူၤသီသီန့ၣ် ပှၤတအိၣ်အါဒဲးဘၣ်ခါန့ၣ် မုၢ်နၤခီန့ၣ် ကဲသိးပှၤဟဲလၢပဟံၣ်ခီၣ်ထံးကိး အဝဲမုၢ်နၤခီန့ၣ် အဝဲသ့ၣ်ဟး တဘျီတခီၣ်န့ၣ် ကဲသိးမ့ၢ်ဘၣ်လၢလါသံလါပှဲၤလါဒိၣ်လါထီသ့ၣ်မတၤန့ၣ် အဝဲသ့ၣ်အနီၢ်ကစၢ်ကဲသိး မ့ၢ်ကလဲၤဘူၣ်လဲၤပှဲၤအိၣ်ကဒီး ပိာ်သးခံတခီၣ်ဖံးသဲးသီ ပျီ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  နထံၣ်အမိၢ်လံၤမိၢ်ပှၢ်ဘၣ်နီၤ, နထံၣ်အမိၢ်လံၤမိၢ်ပှၢ်ဘၣ်, မ့မ့ၢ်တၢ်လီၢ်ထွံၣ်န့ၣ် ပှၤတထံၣ်အမံၤဘၣ်ဒီး ပထွံၣ်မီၤဝဲက့က့က့ က့က့က့ က့က့က့ ပထွံၣ်န့ၣ်မီၤ ပထွံၣ်မီၤလီၤဒီး ဘျီခီဝဲကနၣ်ဝဲတကဲယဲဘၣ်သန့ၣ်, ဘျီဒီးဘျီခီမ့ၢ်ဝဲတီထွံၣ်ဃီ ဝဲမူၤထွံၣ်ဃီ အဝဲမၤဆါထွံၣ်ဃီပှၢ်, ဘျီခီန့ၣ်ထွံၣ်န့ၣ် ကဲသိးတၢ်မၤဃီပှၢ်, ဘျီခီန့ၣ်ကဲသိးဝဲသီၣ်က့ဒီးဝဲထွံၣ်က့ပာ်ထီၣ်ယဲန့ၣ်နီၤ. အခိၣ်ဃိန့ၣ် တဘျီခီန့ၣ် အဝဲ တၢ်လၢခိလၢပျုၤဒုးကအိၣ်မး ယဆိကမိၣ်န့ၣ် ယဲဒုး အဝဲတသံဘၣ်နီတဘျီဘၣ်ဒီး တကျၢၤဘၣ်က့ဘၣ်နီၤ. အဃိန့ၣ် ဒ်လၢပျုၤပူၤဒုး တထံၣ်ဘၣ်နီတဘျီက့ ဘၣ်ဆၣ်သနာ်က့ မ့မ့ၢ်ပမံဒုး အဝဲ ပမံလီၤဒီး ကဲသိး ပကလၤဝဲ မနုၤဒီး ကဲသိးပမံမီၢ်တၢ်ပလဲၤ လဲၤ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  က့ၤဝဲဒၣ်တဲဘၣ်ဘၣ်နီၤ. တုၤလၢကဲသိးအဆၢကတီၢ်ဘၣ်လီၤဒီး နီၣ်အသးလီၤဒီး ထံၣ်က့ၤလံတကပၤလီၤန့ၣ်နီၤ. ယဆိကမိၣ်ဒုး ပျုၤပူၤဒုးကအိၣ်လီၤမးနီၤ ဒ်လဲၣ်ဂ့ၤဒ်လီၢ်ဂီၤအံၤနီၤ. အခိၣ်ဃိန့ၣ်ဟီဒီး တၢ်လၢယတဲအီၤသ့ၣ်တဖၣ်အံၤ မ့ၢ်ဒၣ် မုၢ်ဂၤဖါတံၢ်သ့ၣ်တဖၣ် တဘျီတခီၣ်ဒီး အဝဲသ့ၣ်အဲၣ်ဒိးသိၣ်ပှၤ တဘျီတခီၣ်ဒီး မ့ၢ်အဲၣ်ဒိးတဲပျံၤပှၤဃီ ပနၢ်တပၢၢ်က့ဘၣ်နီၤ. အခိၣ်ဃိန့ၣ် ဒ်အဝဲသ့ၣ် အမိၢ်အပၢ်အဖံဖု အတၢ်လုၢ်အီၣ်သးသမူ ဒီးအဝဲသ့ၣ်တၢ်ဘၣ်လဲၤကွၢ်ဆၢၣ်မဲာ် ဘၣ်လဲၤခီဖျိဘၣ်သဂၢၢ်ဒုး ဘၣ်သ့ၣ်ကမ့ၢ်ကြီသ့နီၤ. ဘၣ်မနုၤအဃိလဲၣ် ပှၤကညီလၢညါခါဃီဒီး တၢ်လုၢ်အီၣ်တၢ်သးသမူလၢတၢ်ဃုအီၣ်ဃးအီၣ် တၢ်သူၣ်အီၣ်ဖျးအီၣ်ဒီး တၢ်ဆဲးအီၣ်ခးအီၣ်သ့ၣ်မတၤ ကန့ၣ်လီၤမးနီၤ. အခိၣ်ဃိန့ၣ်ဒီး ယဆိကမိၣ်လၢကမ့ၢ်ဘၣ်သ့ၣ်သ့ၣ်ဒီး ယအဲၣ်ဒိးတဲက့ၤလၢ တဘျီခီၣ်ဟ့ၣ်ဂံၢ်ဟ့ၣ်ဘါက့ၤ ဒီပုၢ်ဒီဝဲၢ်ဖိဒိၣ်ကၢ်လံၤသဲး သုမ့ၢ်ဃုအီၣ်ဃးအီၣ် သုမ့ၢ်ပာ်လီၤသးလၢသုကလဲၤ ဆဲးအီၣ်ခးအီၣ်သ့ၣ်မတၤန့ၣ် ဒီးသုလဲၤတၢ်က့ၤတၢ်သ့ၣ်မတၤန့ၣ် အဝဲတချုးမၤဘၣ်ခါဒီး အဝဲ ဃ့ဒီးကစၢၢ်ကလိ ဃ့ဒီးကစၢၢ်ကစၢ်က့ယါနီၤ. အခိၣ်ဃိဒီးသုမ့ၢ်အိၣ်ဒီးတၢ်ပာ်လံၤပာ်ကဲ သုမ့ၢ်အိၣ်ဒီး တၢ် အဝဲ ယူးယီၣ်ပာ်ကဲဒီး ယဆိကမိၣ်ဒီး တၢ်ဒိသူၣ်ဒိသးဒီး သုလဲၤတၢ်ဒီး ကဘံၣ်ကဘၢတစဲးမးန့ၣ်မးနီၤ. အခိၣ်ဃိန့ၣ် တဘျီခီၣ်န့ၣ် ပတဲလီၤတံၢ်တဘၣ်ဘၣ်နီၤ. အဝဲန့ၣ်မ့ၢ်ဝဲဒၣ် အဝဲပတိၢ်လီၤသးဒီးပတဲသကိးပတၢ်လဲၤခီဖျိတခါနီၤ. ဒီးယအဲၣ်ဒိးတဲကဒီးန့ၣ် တၢ်လဲၤခီဖျိလၢအသီတခါဒီးဃီန့ၣ် အဝဲယထံၣ်လိာ်သးဒီး တံၤတဂၤက့နီၤ အဝဲန့ၣ်တဲယၤ အဝဲတၢ်ကတိၤဟ့ၣ်ဂံၢ်ဟ့ၣ်ဘါဃီဒီးတဲဝဲဒၣ် အဝဲန့ၣ်ဃီန့ၣ် တဲပျးဝဲယၤန့ၣ် အဝဲ လၢဝ့ၢ်တကူၣ်န့ၣ်တဲဝဲဒၣ် လၢအဝ့ၢ်တကူၣ်န့ၣ် တဘျီန့ၣ်တဲဝဲဒၣ် အဝဲ သးဖါတံၢ်န့ၣ်လဲၤမၤတၢ်တဲဝဲဒၣ် သးဖါတံၢ်န့ၣ်လဲၤ အိၣ်လၢကစၢၢ်ခိၣ်န့ၣ် အဝဲသ့ၣ်လဲၤလီၤဃုဖံးဃုမၤလၢအဝဲ ဝ့ၢ်ပူၤန့ၣ်တဲဝဲ လဲၤလီၤဃုဖံးဃုမၤလၢဝ့ၢ်ပူၤဘျီဒီး လဲၤဝဲ လဲၤတုၤလၢဝ့ၢ်ပူၤဘျီဒီး ဘၣ်မၤတၢ်မၤမနုၤလၢမၤတယာ်တဘၣ်ယဲဘၣ် တၢ်ခူပူၤဝ့ၢ်ပူၤလီၤ အိၣ်တစဲးဖိကဟးတၢ်ဖံးတၢ်မၤတဲဝဲဒၣ် ဘျီဒီးသးလဲၤလီၤတလဲၤလီၤဘၣ်ဝ့ၢ်ပူၤနီတဘျီ ပှၤလဲၤလီၤဝ့ၢ်ပူၤတဂၤတဂၤဘျီ ပှၤအဝဲသးလိၣ်သးဘိၣ်သးလဲၤဃုဖံးဃုမၤယဲတဲဝဲ လဲၤလီၤဝဲလၢဝ့ၢ်ပူၤန့ၣ်တဲဝဲ လဲၤလီၤဝဲလၢဝ့ၢ်ပူၤလီၤ လဲၤတုၤလၢဝ့ၢ်ပူၤလီၤ ဘၣ်မၤတၢ်မနုၤလဲၣ်တယာ်တဘၣ်ဘၣ် ဘၣ်ဆၣ်သနာ်က့ဟီန့ၣ် အဝဲလဲၤတၢ်တဘျီန့ၣ် အဝဲ ပာ်ဝဲဒီးအစ့ဖိတနီၤယဲတဲဝဲ ပာ်ဝဲဒီးအစ့ဖိတနီၤဟီန့ၣ် အဝဲ ဃုဖံးဃုမၤတဘၣ်ဘျီ အဝဲ အိၣ်ဆိးန့ၣ် ဟးဝ့ၤဝီၤဝဲဖဲန့ၣ်မး တနံၤန့ၣ် အဝဲလဲၤအီၣ်တၢ်လၢစးသီၣ်စဲးန့ၣ်တဲဝဲဒၣ် ဝဲလဲၤအီၣ်တၢ်လၢစးသီၣ်စဲးန့ၣ် ဘျီဒီး တၢ်ပိာ်မုၣ်ဖိအိၣ်တဂၤယဲတဲဝဲဒၣ် အဝဲတိသးတၢ်ပိာ်မုၣ်ဖိအိၣ်တဂၤတဲဝဲ တၢ်ပိာ်မုၣ်ဖိတဂၤန့ၣ် ကဲသိး အဝဲဘိၣ်သးအီၣ်တၢ်သိးနီၤ အဝဲဟဲလီၤဒီး ဟဲဝဲလၢသးအိၣ်န့ၣ်တဲဝဲဒၣ် ကဲသိးမးလၢအဝဲသ့ၣ်ညါသးန့ၣ် ဟဲဘျီဒီး ပှၤဘၣ်ဒီးတၢ်န့ၣ် အဝဲကကီသူၣ်ကီသးယဲမ့ၢ်အဝဲ ကလဲၣ်ဘၣ်တဲဝဲဒၣ် ကဲသိးတဲပျးဝဲန့ၣ် အဝဲ သး လီၤတိၢ်လီၤကးသးဃုတၢ်ဖံးတၢ်မၤတဘၣ်ဒံးက့ဘၣ်မး တဲဝဲဒၣ်န့ၣ်မးနီၤ သးဝဲနာ်က့သးတဲသးဃုတၢ်ဖံးတၢ်မၤယဲတဲဝဲဒၣ် ဘၣ်ဆၣ်သနာ်က့ဟီဒီးသးဝဲဒၣ်ဟီန့ၣ် သးမၤဝဲဒၣ် တၢ်မၤဖဲန့ၣ်န့ၢ်လံယဲန့ၣ် တဲဝဲတဲ အဝဲလဲၤဝဲလၢစးသီၣ် အဝဲန့ၢ်တၢ်မၤလီၤ အဝဲလဲၤဝဲလၢစးသီၣ်စဲးတဖျၢၣ်န့ၣ် အဝဲန့ၢ်တၢ်မၤဃီန့ၣ် တမ့ၢ်တၢ်မၤဒိၣ်ဒိၣ်ထီထီက့ဘၣ် အဝဲ လဲၤ ယိးလီၤဘု လဲၤယိးလီၤတၢ်သွံၣ်တဲာ်လၢ အဝဲယၤဒုး ဝ့ၢ်တကူၣ်လၢဝ့ၢ်ပူၤန့ၣ်နီၤ ပှၤလၢဝ့ၢ်ပူၤလၢပှၤမၤအီၣ်ဆါယၤန့ၣ် ဘျီဒီးအဝဲအနီၢ်ကစၢ်န့ၣ် လဲၤအီၣ်တၢ်လၢစးသီၣ်စဲးန့ၣ် လဲၤအီၣ်တၢ် တိဝဲဒၣ်ပိာ်မုၣ်ဖိတဂၤန့ၣ် တၢ်ပိာ်မုၣ်ဖိတဂၤန့ၣ် လီၤဘဲတက့ၢ်လီၤဒီး တဲဝဲဖါတံၢ်ဧၢ တဲဝဲဒၣ် ယလီၤဘဲဒိၣ်မး အဝဲနစ့တအိၣ်လီၤနကပှ့ၤဒီးယၤတၢ်တဘျီဂီၢ်ယၤ တဲဝဲဒၣ် ဖါတံၢ်ကွၢ်လီၤဒီးဖါတံၢ် ဒုးတၢ်စ့အိၣ်ဒုးအိၣ် တၢ်မၤဘၣ်တၢ်မၤတၢ်ယံာ်တမီၢ်န့ၣ်ယံာ်မး တထုးအီၣ်ဘၣ်စ့ဒံးဘၣ်ဒီး မၤဝဲတၢ်မၤဒီး တလါမးတပှဲၤဒံးဘၣ် ပှၤဟ့ၣ်လီၤစ့တလါတဘျီမး ဒီးတလါမးတပှဲၤဒံးဘၣ်ဒီး သးဘၣ်ဆၣ်သနာ်က့ သးတၢ်အီၣ်ပှ့ၤဒုးအိၣ်နီၤ သးကွၢ်လီၤထၢၣ်ပူၤဒီး နၤဒီးယၤခံဂၤဒီးကယၢတဲာ်လၢသးပူၤန့ၣ် ဘၣ်ဆၣ်သနာ်က့ အဝဲတဲလီၤ လိၣ်လိၣ်ဘၣ်ဖိဒိၣ်မုၣ် တၢ်တံၤအစ့အိၣ်လီၤ နအဲၣ်ဒိးအီၣ်မတၤလဲၣ်မး နအဲၣ်ဒိးအီၣ်ဒီးတဲဘၣ်ဖါတံၢ်ယၤ တဲဝဲဒၣ်ဖါတံၢ်ကမၤဒုးအီၣ်နၤ မ့မ့ၢ်န့ၣ်ဒီး အဝဲတဲတၢ်မၤန့ၢ်သးမံၤကၠီၣ်မး တဲဝဲဒၣ် မၤန့ၢ်သးမံၤကၠီၣ်နီတခွး တဲဝဲဒၣ်, ဒီးအဝဲ ထံဖိနီတကိးဂဲၤလီၤ တဲဝဲဒၣ်, ပှၤသးလီၤဘဲတက့ၢ်လီၤဘၣ်နီၤ. ဘျီန့ၣ်ဒုး ဖါတံၢ်မၤန့ၢ်ဝဲအီၤမံၤကၠီၣ်တခွးဒီးထံတကိးန့ၣ် ဟ့ၣ်လီၤဝဲစ့န့ၣ် ဟ့ၣ်လီၤဝဲစ့ဝံၤဘျီဒီး အဝဲတၢ်ပိာ်မုၣ်ဂၤန့ၣ် ဆ့ၣ်နီၤအီၣ်ဝဲအီၣ်ဝဲဝံၤလီၤ ဟုပၢကးလီၤစံးဘျုးစံးဖှိၣ်ဝဲဖါတံၢ်န့ၣ်, စံးဘျုးစံးဖှိၣ်ဝဲဖါတံၢ်ဘျီဒီး အဝဲက့ၤဝဲန့ၣ် အဝဲလီၤမၢ်, အဝဲလီၤမၢ်လီၤ. အဝဲလၢတဘျီန့ၣ်နီၤ, ဖါတံၢ်န့ၣ် အဝဲ မၤတၢ်မၤဖဲန့ၣ် အစံၣ်တပျ့ၤလၢၤဘၣ်နီၤ, တဲဝဲ, တၢ်မၤလီၢ်ဖျၢၣ်န့ၣ်ဒုး အစံၣ်တပျ့ၤလၢၤဘၣ်ဘျီန့ၣ် ကဲသိးပှၤနီၢ်ဟးထီၣ်ပှၤညီအါနၤ ပှၤမၢလၢကီၢ်ပယီၤပူၤန့ၣ် နမၤမ့ၢ် နဘၣ်စံးမ့ၢ်ပျံၤပှၤနီၢ်ဟးအီၣ်နၤ ပှၤတသးကညီၤနၤဘၣ်နီၤ, အဝဲ ပှၤမၢဟး ပှၤမၢဟးလီၤ ပှၤမၢဟးလီၤဖါတံၢ်လီၤပှၤ အဝဲကဲသိးတၢ်မၤလီၢ်န့ၣ်ပျိးယဲယၤန့ၣ်, တၢ်မၤလီၢ်န့ၣ်ပျိးလီၤဒီး ပှၤဘၣ်ဃုတၢ်ဖံးတၢ်မၤလၢသီမး ဖါတံၢ်အီၤဒီး အဝဲ ကဃုတၢ်ဖံးတၢ်မၤလၢသီဒီးဃုတဘၣ်လၢၤတဲဝဲ မ့ၢ်ဝံၤဘျီလီၤဒီး တၢ်မၤအီၤဒီးမၤဒီးအါသီဒံးဘၣ်ဒီး အဝဲပျိးလီၤက့ၤတဲဝဲ, တဘျီန့ၣ်ဘျီဒုး သးမၤတဘၣ်လၢၤဘၣ်တဲဝဲ, တဘျီန့ၣ်ဘျီ ထံၣ်ဝဲဒၣ်ဖါတံၢ်အီၤဒီး ကက့ၤအီၤလၢဒူ ကက့ၤအီၤလၢသဝီဒီးစ့တအိၣ်လၢၤတဲဝဲဒၣ်, ဘၣ်အိၣ်ဖဲဖဲန့ၣ်, မ့ၢ်လီၤဒီးအဝဲအိၣ်အံၤအစ့လၢၤဖဲန့ၣ်, အိၣ်အစ့လၢၤလီၤ အဝဲမၤတဘၣ်တဲဝဲ မၤတဘၣ်လၢၤလီၤ ပှၤဘၣ်ကဲထီၣ်က့ၤသဒီစး တဲဘၣ်ဟးဃုအီၣ်ဆၢ, တၢ်ထံၣ်ဝဲမ့ၢ်ဘၣ်ဂီၢ်ဒုးတဲဘၣ် ဃုတမူတကိးဒုးဘၣ်ဖျိးလီၤဝဲ တကွဲးဒုးတပ့ၢ်လၢၤဘၣ်, ဘျီဒီးဖါတံၢ်န့ၣ် အဝဲဘျီန့ၣ်လီၤဂာ်ကဲသိး အဝဲ ဃုအီၣ်န့ၣ် မဲာ်ဆှးယဲၢ်ဘၣ်တၢ်မၤတဘၣ်ယဲၢ်ဘၣ်တဲဝဲဒၣ်, မၤတဘၣ်တၢ်ဘၣ်ဃး, အဝဲဆ့ၣ်နီၤလီၤ အဝဲအိၣ်ဒီနံၤန့ၣ် အဝဲ တန့ၢ်ဘၣ်နီၤ, မ့ၢ်ဝံၤဘျီ တၢ်ပိာ်မုၣ်ဖိန့ၣ် အဝဲ အိၣ်လၢအဟံၣ်န့ၣ် အဝဲအစံးပျ့ၤလံဘျီန့ၣ် တၢ်ပိာ်မုၣ်ဂၤန့ၣ် အဝဲ ထီၣ်ကၠိဒုးဖျိယံၤဖျိယီၤဘျီဒီး အဝဲ ဃုတၢ်မၤကပျးယဲၢ်တဘၣ်တက့ၢ်ဘၣ်န့ၣ်ဘျီ, လီၢ်ခံဘျီ အဝဲဂုာ်ကျဲးစၢးက့ၤဝဲ ဒီးအဝဲန့ၢ်ဘၣ်ဝဲတၢ်မၤကိးမုၢ်နံၤဖိတဖျၢၣ်အပူၤန့ၣ် အဝဲဂုာ်ကျဲးစၢးဝဲလၢအဂ့ၤကတၢၢ်န့ၣ်ဒီး တၢ်ဖံးတၢ်မၤန့ၣ် လဲၤထီၣ်လဲၤထီယံၤဘျီဒီး လီၢ်ခံန့ၣ် အဝဲကဲထီၣ်ဘၣ်က့ၤဝဲဒၣ်ပှၤကညီ ကဲသိး ပမ့ၢ်ဘၣ်တဲန့ၣ် HR န့ၣ်မးနီၤ ပှၤအိၣ်ခိးစိးန့ၢ်ပှၤတၢ်မၤတဲ manager တဲန့ၣ် အဝဲကဲထီၣ်က့ၤဝဲ, ကဲထီၣ်က့ၤဝဲဘျီ အဝဲတနံၤန့ၣ် အဝဲပာ်သူၣ်ပာ်သးလၢ အဝဲဘၣ်လဲၤဃုပှ့ၤအီၣ်တၢ်ဒီးတၢ်လီၢ်လၢစဲပူၤထံၣ်အသိးနီၤ အဝဲကလဲၤထံၣ်နီၤ, ဖဲန့ၣ် အဝဲလဲၤန့ၣ် အဝဲတိဝဲဒၣ်လၢဖါတံၢ်တဂၤန့ၣ် လီၤဂာ်ကဲသိးကွၢ်နီၣ်ဘၣ်သးဖျီန့ၣ် အဝဲလၢအဝဲလဲၤတဲသကိးဒီးဖါတံၢ်တဂၤန့ၣ် အဝဲလဲၤတဲသကိးဒီးဖါတံၢ်တဂၤန့ၣ်လီၤ, တဲဝဲဖါတံၢ် တဲဝဲဒၣ် သး ကကွဲလဲၤဒုးအီၣ်နၤတၢ်ဟဲ လဲၤပိာ်သးက့ၤတဲဝဲဒၣ်, ဖါတံၢ်တဲဝဲလဲၤတဘူၣ်ဘၣ် တဲဝဲ သးတၢ်အိၣ်မူတခါအံၤ သးဘၣ်အၢဘၣ်သီယဲအံၤဒုး သးလဲၤဝဲစဲပူၤဒုး တမ့ၢ်လၢပှၤကတူၢ်လိာ်သးဘၣ်မး, အဝဲတဲတလိၣ်ဘၣ်, ဘျီန့ၣ် အဝဲ ကွဲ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 လီၤယံၤလီၤ ဖါတံၢ်ယၤန့ၣ် လဲၤပိာ်အခံနီၤ, ဖါတံၢ်ယၤန့ၣ် လဲၤပိာ်အခံဘျီ ဝဲလဲၤဝဲလၢစဲပူၤန့ၣ် ဖါတံၢ်ယၤန့ၣ် လဲၤတၢ်ဘၣ်အၢဘၣ်သီ, ဘျီဒီး လဲၤပိာ်ဝဲခံလၢစဲပူၤဘျီ, ကဆ့ၣ်နီၤအီၣ်ဒီးပှၤစဲ manager ဖဲန့ၣ်လီၤ တဲဝဲပှၤ ပှၤဘၣ်အၢဘၣ်သီ ပှၤသဒီစးဟဲပစဲပူၤဒုး တန့ၢ်ဘၣ်မးနီၤ ပှၤဃၣ်ဃၢၤမ့ၢ်ဟဲဒီး တအီၣ်တၢ်လၢၤဘၣ်မးနီၤ, တၢ်ပိာ်မုၣ်ဂၤန့ၣ် အတဲတလိၣ်ဘၣ် ကဲ နဘိၣ်သးသ့ၣ်ညါန့ၣ် ယပျးနၤလၢ နစဲတဖျၢၣ်အံၤန့ၣ် မ့ၢ်အလီၤလၢစံးအါလဲၣ်တဲဝဲဒၣ်, ပှၤလၢအကဟဲအီၣ်လၢတနံၤန့ၣ် အလီၤလၢစံးအါလဲၣ်န့ၣ်, တနံၤန့ၣ် ဆါတၢ်န့ၣ် အနံၣ်စါလဲၣ် ထဲတအနံၣ်န့ၣ်တဲဘၣ်ယၤ ယကဟ့ၣ်လီၤနၤစ့ပျးလီၤ, ဘၣ်ဆၣ်သနာ်က့ ယအဲၣ်ဒိးဒုးအီၣ်ဖါတံၢ်တဂၤတၢ်တဲဝဲ, ဘျီဒီး စဲကစၢ်အီၤဒုးတဲအါလၢၤဘၣ်ဘျီန့ၣ်ဘျီန့ၣ်, ဝဲပျးထီၣ်ဝဲဒီးအကါပျးဘျီ ဖါစဲကစၢ်ဂၤန့ၣ် သ့ၣ်ညါဝဲန့ၣ်, အီ ပှၤတဂၤအံၤဒုး အဝဲ အခ့အပှၤတဟဲအီၣ်တၢ်ဖဲမးမးလီၤနီၤ, ခီဖျိလၢအခ့အပှၤတမတၤဒုးသ့ၣ်အခိၣ်ဃိဒီး ပဝဲပစဲသ့ၣ်မတၤတၢ် ဟဲနုာ်အိၣ်က့ၤယၤန့ၣ်အဃိနီၤ အဝဲတတဲအါလၢၤလီၤန့ၣ် အဝဲထံၣ်နီၤအီၣ်ဝဲတၢ်န့ၣ်, အီၣ်လီၤလၢအဝဲတဲသကိးဒီးဖါတံၢ်ခံဂၤန့ၣ်လီၤ, အဝဲသံကွၢ်ဃဲလီၤဂ့ၤအဂ့ၢ်လီၤ အီ ဖါတံၢ်နီၣ်ဘၣ်က့ၤနီၤ, ဖါတံၢ်နီၣ်ဘၣ်က့ၤ ဖါတံၢ်နီၣ်ဘၣ်က့ၤဘျီ, ဘျီန့ၣ် ဖါတံၢ်န့ၣ်အမဲာ်ထံလီၤနီၤ, ဖါတံၢ်န့ၣ်အမဲာ်ထံလီၤ အမဲာ်ထံလီၤဘျီ အဝဲယၤဒုး အတတဲအါတဲစးလၢၤဘၣ် တဲဖိဒိၣ်မုၣ်, အဝဲယၤဒုး သးအီၣ်တၢ်ဖဲတဘူၣ်လၢၤဘၣ်နီၤ, အဝဲတဲအတလိၣ်ဘၣ်တံၢ် အီၣ်အီၣ်ကးကး အဝဲလီၤန့ၣ် အဝဲ ဖါတံၢ်ဂၤန့ၣ်အီၣ် ဖါတံၢ်ဂၤန့ၣ်အီၣ်ဘျီအီၣ်ဝံၤလီၤ အဝဲစ့ဝံၤအပှ့ၤ အဝဲစ့ဝံၤအပှ့ၤဘျီ အဝဲ လဲၤကိးဝဲဖါတံၢ်ဂၤန့ၣ်လၢအဝဲ ပှၤအီၣ်လုၢ်ထံလီၢ်န့ၣ်နီၤ က့ၤဝဲကိးဝဲလၢ ခါတဖျၢၣ်အပူၤနီၤ, ဘျီန့ၣ် အဝဲလဲၤဒုးအီၣ်လုၢ်ဝဲအထံအနိသ့ၣ်မတၤလီၤ အဝဲ လဲၤတ့ၢ်န့ၢ်ဝဲအခိၣ်သဲးနီၤ, လဲၤတ့ၢ်န့ၢ်ဝဲအခိၣ်သဲး လူၤန့ၢ်မၤန့ၢ်မၤကဆှဲကဆှီဝဲကၠၢ်ကၠၢ်နးနးဘျီန့ၣ်, ဘျီဒီး အဝဲတဲသကိးက့ၤတၢ်လီၤတံၢ်လီၤဆဲးလီၤဒီး အဝဲတဲပျးဖါတံၢ်ဧၢ တဘျီနကွံာ်သးတၢ်န့ၣ်ဒီး သးတသးပ့ၤနီၣ်ဘၣ်နီၤ, အဝဲခဲအံၤဒုးဘၣ်က့ၤသးကလဲၤလၢသးဘၣ်ကွံာ်နၤမး အဝဲလီၤန့ၣ် အဝဲမၢဖါတံၢ်န့ၣ်လဲၤမၤက့ၤတၢ်လၢအကိးမုၢ်နံၤန့ၣ်နီၤ, အဝဲဖါတံၢ်န့ၣ်လဲၤမၤက့ၤတၢ်ဖဲန့ၣ်ဘျီဒီး အဝဲ ဟ့ၣ်လီၤဝဲဖါတံၢ်န့ၣ် လါလဲဘၣ်လီၢ်ဘၣ်စးဘျီဒီး ဖါတံၢ်ဂၤန့ၣ် အဝဲတုၤလၢနံၣ်က့ဘၣ်လီၢ်ဘၣ်စးလီၤဒီး က့ၤထီၣ်က့ၤဝဲဒၣ်ကစၢၢ်ခိၣ်ကလိကျါန့ၣ်နီၤ, က့ၤထီၣ်က့ၤဝဲလၢကစၢၢ်ခိၣ်ကလိကျါလီၤဒီး တတိၢ်လိာ်သးလၢ တၢ်ဂ့ၢ်ဖိန့ၣ်ကတၢၢ်ဝဲဖဲန့ၣ်လီၤ. အခီပညီန့ၣ် အဲၣ်ဒိးတဲက့ၤဝဲနီၤ တၢ်ခါအံၤန့ၣ် အဝဲတၢ်လၢပမၤဂ့ၤတၢ်န့ၣ် တဘျီတခီၣ်လၢပတမုၢ်လၢ်အပူၤန့ၣ် ဟဲက့ၤဒၣ်လၢပအိၣ်သ့လီၤ. အခိၣ်ဃိန့ၣ် တၢ်မၤဂ့ၤတၢ်န့ၣ် တမ့ၢ်တၢ်လၢအကမၣ်ဘၣ်နီၤ, ပတၢ်အိၣ်မူပူၤန့ၣ်နီၤ တၢ်လၢပမၤဂ့ၤမ့ၢ်သ့န့ၣ် ပကမၤဂ့ၤနီၤ, အခိၣ်ဃိန့ၣ် တၢ်လၢတၢ်အၢတဖၣ်န့ၣ်မ့ၢ်သ့န့ၣ် ပကဘၣ်ဟးဆှဲးအီၤ တဲဝဲဒၣ်နီၤ. အဃိန့ၣ်ဟီဒီးအဝဲ ယပူဖိအံၤခံယုၢ်န့ၣ်အိၣ်ဒၣ်ဖုၣ်ဖုၣ်ဖိလီၤ. ဒီးယနာ်လၢသုမ့ၢ်ဒိကနၣ်အီၤဒုးကကဲန့ၢ်သု တၢ်ဂံၢ်တၢ်ဘါနီၤ, ဘၣ်မနုၤအဃိလဲၣ် သုစူးခီကသ့, ပမ့ၢ်ဘၣ်တဲကဲသိးလၢ ပူဖိလၢဃုအီၣ်တၢ်ဃုအီၣ်တၢ်ဃုအီၣ်တၢ်တဂၤနာ်က့သ့ၣ်န့ၣ် ဘၣ်မနုၤအဃိလဲၣ်န့ၣ် ပဟံးန့ၢ်အဒိၣ်သ့တခါနီၤ. အဃိန့ၣ် ဖဲပလဲၤတၢ်လီၢ်တၢ်ကျဲတတီၤဂ့ၤတတီၤ ပကဘၣ်အိၣ်ဒီးတၢ်ပာ်လံာ်ပာ်ကဲနီၤ. မ့တမ့ၢ်ဟီဒီး ပမ့ၢ်မၤယိယိအီၣ်ယိယိ လၢပတၢ်အိၣ်မူပူၤဒ်တၢ်သ့အိၣ်ဒီးပှၤအသိး ပမ့ၢ်တမၤသံမၤဆါဘၣ်တၢ်ဘၣ်ဒုး ကမ့ၢ်တၢ်လၢအဂ့ၤတခါစ့ၢ်ကီးလီၤနီၤ. အခိၣ်ဃိန့ၣ်ဒီး တဟါညါန့ၣ် ယပူဖိဒုး ကအိၣ်ဒၣ်တုၤတုၤအံၤလီၤ. ဒီးသုကနၣ်ကွၢ်ယၤ ဒီးသုစူးခီအီၤမ့ၢ်သ့ဒီး ယဆၢလၢသုကစူးခီ, သုစူးခီမ့ၢ်တသ့ဘၣ်ဃီဒီး တလိၣ်ယဲၢ်ဘၣ်နီၤ. မ့မ့ၢ်ယၤဒုး ဖဲလီၤဘၣ်အယံၤအပူၤဒုး ယစူးခီအီၤခဲလၢာ်လီၤ. ဘၣ်မနုၤလဲၣ် ယစူးခီဒီးယဃုန့ၢ်က့ၤအခီပညီလၢအဝဲ positive တကပၤလၢအဂ့ၤတကပၤမ့ၢ်နီၤ. အဃိန့ၣ် ဒ်လဲၣ်လီၤဂာ်တၢ်လၢပတၢ်အိၣ်မူဒီး ပမ့ၢ်ထံၣ်တၢ်လၢအဂ့ၤတကပၤန့ၣ် အဂ့ၤလီၤ. ပမ့ၢ်ထံၣ်လၢအအၢတကပၤဒုးအၢလီၤ. အဃိန့ၣ် ဒ်လဲၣ်ဂ့ၤ ဒ်လီၤဂာ် ပတၢ်အိၣ်မူန့ၣ်နီၤ ပမ်ပကသ့ထံၣ်တၢ်လၢအဂ့ၤတကပၤတက့ၢ်နီၤ. အဃိန့ၣ် ပှၤလၢသ့ထံၣ်တၢ်လၢအဂ့ၤတကပၤန့ၣ် မၤသကိးဒီးပှၤဂၤသ့အါမးနီၤ. ပှၤလၢထံၣ်တၢ်လၢ အဝဲအ negative တကပၤဒုး အိၣ်က့ၤ ဘၣ်ဆၣ်သနာ်က့ဟီန့ၣ် ပှၤဆၢန့ၣ်သ့ၣ်အတကိးအိၣ်က့ၤလီၤ. ဒီးဘၣ်ဆၣ်သနာ်က့ဒီး negative ဒီး မုၢ်ကဝဲတနံၤဒုး ကမ့ၢ်တၢ်အစုလီၤ. အဃိန့ၣ် ဒ်လဲၣ်လီၤဂာ်အံၤနီၤ မ်ကစၢ်ကဆိၣ်ဂ့ၤက့ၤ ပှၤဒိကနၣ်တၢ်ဖိကိးဂၤဒဲး ဒီး ဒ်လဲၣ်ဂ့ၤဒ်လီၤဂာ်အံၤ စုဖိလၢအ subscribe ယၤကိးခီဒဲးန့ၣ် မ်ကစၢ်ကဆိၣ်ဂ့ၤဆိၣ်ဝါ သုကမၤန့ၢ်အီၣ်ကဲပူၤဒုၣ်ပူၤဒါ မ့ၢ်ယတၢ်ဆၢဂ့ၤဒီးဆၢမုၢ်လၢ်ဘၣ်န့ၣ်လီၤ. တၢ်ဘျုး.